နၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါ ဒီးတံၤသကိးသ့ၣ်တဖၣ် ဖိဒိၣ်ကၢ်လံၤ အဝဲဒၣ်ယအိးထီၣ်မ့ၣ်အူတဘူၣ်ဘၣ် တဟါညါအံၤ ပ့ၢ်လီၤနၤဧၢနီၤ, ပ့ၢ်ပၢၢ်ထံၣ်န့ၣ် ဝၢ်လၢနၢ်ပူၤနၢ်တ့ၤ ဆီလၢအိၣ်လၢဒၢးခီၣ်ထံးဒူၣ်န့ၣ်, နအိးထီၣ်မ့ၣ်အူန့ၣ် အဝဲတယာ်ဝဲတဘၣ်ဘၣ် မ့ၢ်မုၢ်ဆါမ့ၢ်မုၢ်နၤလဲၣ် ဟဲထီၣ်အီၣ်ကယၢ်ယဲလီၤ, ဒီးဂ့ၤယဲမး, နီၢ်ကီၢ်လၢပနီၢ်ဆံးခါန့ၣ် ဒီပုၢ်ဝဲၢ်သ့ၣ်ဝဲဒၣ် တၢ်လၢပ့ၢ်န့ၣ် ကဲဝဲဒၣ်တၢ်အီၣ်တခါလၢတၢ်သၣ်ဝံၤလီၤဒိအစိၤ ပခွဲးအီၤ ပဝဲၢ်အီၤ ပအီၣ်ကဲတၢ်အီၣ်တခါ, ဘၣ်ဆၣ်သနာ်က့ခါအံၤဒီး ပတအီၣ်လၢၤဘၣ်. လၢကစၢၢ်ခိၣ်ကလိကျါ လၢလဲၤလၢလီၤ အဝဲပကိးဝဲဒၣ်ပ့ၢ်ဖးဒိၣ်မး, အဝဲ ဟဲထီၣ်ဝဲတၢ်ထံၣ်န့ၣ်, မ့ၢ်အိးထီၣ်မ့ၣ်အူဒီး နမၤတဘၣ်လၢၤက့ဘၣ် တၢ်မ့ၢ်ဒၣ်ယအိးထီၣ်မ့ၣ်အူလၢတၢ်ချၢခံဖျၢၣ် နီၤလၢသရၣ်ဒဲအဟံၣ်ဒံးလီၤ, ကဲမုၢ်ဆ့ၣ်ခီဒီး ပကလဲၤဟးလၢကညီကီၢ်ပၤ ယအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် မ့ၢ်တၢ်ကစီၣ်လၢယအဲၣ်ဒိးဟဲ ပတဲယလဲၣ်ဝဲ အဲၣ်ဒိးဟဲဒုးသ့ၣ်ညါ ဒီပုၢ်ဝဲၢ်ကိးဒံကိးဂၤလၢအပိာ်ထွဲယၤလၢတၢ်ကစီၣ်နီၤ, အခိၣ်တီန့ၣ် ကွဲးဝဲဒၣ်လၢ รายงานเปิดโปงสัมพันธ์ขุนศึกกะเหรี่ยง ซอชิตู่กับธุรกิจสีเทาชายแดนไทย တဲဝဲဒၣ် တၢ်ကစီၣ်ပာ်ဖျါထီၣ် တၢ်ဘၣ်ထွဲဘၣ်ဃးဒီး တၢ်လၢ ขุนศึก န့ၣ် ပကတဲကလဲၣ်နီၤ လၢ ကၠီၣ်တဲၣ်ကျီၢ်န့ၣ် ပတဲဘၣ်အကီစဲးဖိနီၤ လၢပှၤကညီကျီၢ်န့ၣ် ขุนศึก န့ၣ် သိၣ်ဒူ ပကတဲမးလၢသိၣ်ဒူလၢ အဝဲမ့ၢ်ပှၤလၢအ ဒုးတၢ်ဟူးဂဲၤ လၢတၢ်ထူၣ်ဖျဲးလၢကလုာ်အဂီၢ် ขุนศึก န့ၣ် ซอชิตู่ န့ၣ် အဝဲဒၣ်ပသုးခိၣ်ဆံတူၢ်န့ၣ်မးနီၤ, ဒီးအစံးဝါယဲအကျိာ်သ့ၣ်တဖၣ်လၢကီၢ်ဆၢ တဲဝဲဒၣ်နီၤ, လဲၤကနၣ်ကွၢ်လၢအဂ့ၢ်ကျိၤ တစဲးဖိနီၤ ဂိၤမီၣ်တကိး ခိးကွၢ်ဒံး အဝဲဒၣ်ပကတဲဒ်လဲၣ်နီၤ โครงการเมือง စွ့ၣ်ကိၣ်ကိၣ် စွ့ၣ်ကိၣ်ကိၣ်အတၢ်ဟူးတၢ်ဂဲၤ တၢ်ဂ့ၢ်တၢ်ကျိၤနီၤ ယတဘၣ်သးတဲဘၣ်နီၤ ယတဲတဘျုးဘျီလံ. ဘၣ်ဆၣ်သနာ်က့ တၢ်ဂ့ၢ်တခါအံၤန့ၣ် တၢ်ကစီၣ်ခါယကတဲပီတၢ်ကစီၣ်အခံတစဲးဖိဝံၤဘျီန့ၣ် အဝဲယကပဲာ်ထံနီၤဖးက့ၤတဒိၣ်တဆံးကါန့ၣ်လီၤနီၤ. ဒီပုၢ်ဝဲၢ်ဂိၤမီၣ်တကိးသ့ၣ် ဒီး ယပုၢ်ဒ့ကၢ်လံၤ အိၣ်လၢကီၢ်ပူၤကီၢ်ချၢဒူၣ်န့ၣ် ဆဲးဖိအိၣ်ယၤဒီး တဲဝဲဒၣ်လၢ တလိၣ်တဲဆါပမူဆံသူၣ်ဘၣ်, ယတဲယတတဲဆါနီတဘျီဘၣ်, တၢ်လၢသုးခိၣ်ဆံသူၣ်န့ၣ် ခီဖျိလၢတၢ်ဂ့ၢ်ကဲထီၣ်အသးအဃိန့ၣ်ဒီး တၢ်ကစီၣ်ပာ်ဖျါဝဲဒီး ယတဲပီလၢယိၤတၢ်ကစီၣ်အခံန့ၣ် ဒီးမ့ၢ်တမံၤမ့ၢ်တမံၤဒီး ခွဲးလူၤလိာ်သးန့ၣ်ယဲ, ခွဲးလူၤလိာ်သး တစဲးဖိဒီးဒ့ဖိ, တၢ်ကစီၣ်ဒီး ဝဲပမၤ YouTube နီၤ ပတဲလိၤလိၤမး, တမ့ၢ်လၢ ပကဘၣ်တဲက့ၣ်တဲကူတမ့ၢ်ဘၣ်, ပတဲညီလိၤလိၤလၢပမၤတၢ်ကစီၣ်ဒီး ယမ့ၢ်တၢ်ပှၤလၢအပဲာ်ထံနီၤဖးတၢ်တဂၤအဃိသတးန့ၣ်နီၤ အစံၣ်တပူၤဘၣ်, ယိၤအပဒိၣ်နာ်က့သ့ၣ်ယတဲလိၤလိၤ, နာ်က့လၢကညီတကပၤန့ၣ် ယခွံလူၤဖးဒိၣ်လံ, ယတတဲခဲလၢာ်ဘၣ်, ယတတဲခဲလၢာ်ခဲဆ့ လၢဒ်သိးယတဲယိၤပဒိၣ်ဘၣ်, ယတဲညီလိၤလိၤမး, ဒီးမ့ၢ်တမံၤမ့ၢ်တမံၤဒီး ဒီပုၢ်ဝဲၢ်ဒီး comment ဒီး တဲကျၢၤထီၣ်က့ၤယၤသ့နီၤ, အဝဲတၢ်ခံး မ့မ့ၢ်ယမဲာ်သၣ်နၤဒ့ ဒုးကဖျါတစဲးတမှဲၤ နာ်က့ဒီး အိးထီၣ်မ့ၣ်အူတဘူၣ်ဘၣ်နီၤ ပ့ၢ်ပ့ၢ်ပၢၢ်လီၤ. ပ့ၢ်ဟဲဝၢ်လၢနၢ်ပူၤ မ့ၢ်ထီၣ်လၢနခိၣ်သၣ်က့ၤလီၤ မၤတဘၣ်လၢၤဘၣ်, တဟါညါအံၤနီၤ, ပ့ၢ်လီၤပ့ၢ်လီၤ လၢသရၣ်ဒဲနံၤအဟံၣ်, ယဲဒၣ်ယမံလၢဒၢးဝၣ်တဖျၢၣ်အံၤန့ၣ် မုာ်ဘၣ်ယၤနီၤ, ပှၤနမၤလၢဒၢး သရၣ်ဒဲနံၤအဟံၣ် လၢဒၢးစံမဲတဖျၢၣ်ဒီး ပှၤယမံ ယမၤတပ့ၢ်ဘၣ်နၤ အဝဲတၢ်ကိၢ်ဒိၣ်တစဲးဖိ, ဘၣ်မနုၤလဲၣ် သရၣ်ဒဲဃီဒုးတၢ်အမံၤဝဲအိးထီၣ်ဝဲပာ်ကၤ ဝဲဒၣ်ပပာ်ကၤအိၣ်နီၤ တဘ့ၣ်ခံဘ့ၣ် ဘၣ်ဆၣ်သနာ်က့ အဝဲ ပကတဲဒ်လဲၣ်နီၤ တညီနုၢ်ဘၣ်နၤဧၢ, တၢ် နအိၣ်လၢကစၢၢ်ခိၣ်ဘျီ ကလံၤဟဲကသုၣ်ကသုၣ် တၢ်လီၢ်ဖဲကလံၤဟဲဒ်ဃီန့ၣ် ကိၢ်သွါ ကိၢ်သွါထံၣ်အီၤတပှၤ အကွၢ်ဖးဒိၣ်ညါ, ယကဖးဂုာ်ဒီပုၢ်ဝဲၢ်တၢ်ကစီၣ်တခါအံၤ တစဲးဖိဒီး ယကပဲာ်ထံနီၤဖးတစဲးဖိတထီဘၣ် ဘၣ်ဆၣ်သနာ်က့ ဘၣ်ဃးလၢ စွ့ၤကိၢ်ကိၤအတၢ်ဂ့ၢ်န့ၣ် တၢ်တခါအံၤ အရ့ဒိၣ်ဒိၣ်မးလီၤ. နာ်က့ခီဒီး ပကတဲဒ်လဲၣ်နီၤ, သုးခိၣ်ဆံၣ်သူးမ့ၢ်ဂ့ၤဒီး BGF မ့ၢ်ဂ့ၤ မ့ၢ်နၢ်ဟူဝဲန့ၣ် အနၢ်ဝဲပၢတၢ်ဃီ, တမ့ၢ်လၢယတဲဆူတဲဆါဝဲသ့ၣ်ဘၣ်. လၢတၢ်ကစီၣ်လၢ YouTube ပူၤန့ၣ် ယတကွၢ်ဘၣ်နီၤ, ဟဲပၢၢ်လီၤဝဲ သုးခိၣ်ဆံၣ်သူးကွၢ်ဝဲ သုးခိၣ်ဆံၣ်သူးတဲလီၤဝဲ အဝဲဒၣ်ဒီပုၢ်ဝဲၢ်မ့ၢ်အဲၣ်ဒိးနၢ်ဟူဒီး ကထံၣ်ဝဲဒၣ်ဃီ, ယကဒုးကနၣ်တကုာ်ဖိ ကန့ၣ်မး တထီဘၣ်နာ်က့ ယကပဲာ်ထံနီၤဖးက့ၤ, မ့ၢ်တၢ်လၢအရ့ဒိၣ်ထဲလဲၣ်ဒီး ပတဲဒ်လဲၣ်နီၤ ပထံပကီၢ်ပပှၤကလုာ်ဒီး မ့ၢ်အဲၣ်ဒိး လဲၤထီၣ်လဲၤထီ မ့ၢ်အဲၣ်ဒိး သူၣ်ထီၣ်ထံကီၢ်သၢပျၢၤန့ၣ် ကဘၣ်ကနၣ်တၢ်ယၢ်ခီယၢ်ခီနီၤ နၢ်ကုစ့ၣ်နၢ်ကုထွဲ ကဘၣ်အိၣ်နီၤ. ပှၤတဂၤတဲဒၣ်တဘၣ်ဘၣ် တူၢ်လိာ်တသ့ဘၣ်ဘျီဒုန့ၣ် အဝဲန့ၣ် တမ့ၢ်ပှၤလၢအလဲၤထီၣ်လဲၤထီဘၣ် ဒီပုၢ်ဝဲၢ်သ့ၣ်နီၤ, တမ့ၢ်ပှၤလၢအဆိကမိၣ်တၢ်လၢနထံကီၢ်ပှၤကလုာ်အဂီၢ်ဘၣ်. အဃိန့ၣ် ပှၤတနီၤနီၤတဲဆါ တဲဆါနၤနၢ်သက့ဂ့ၤနီၤ ဟဲလၢစ့ၣ်ဟဲလၢထွဲ နဘၣ်ဒိးနနၢ်ယၢ်ခီယၢ်ခီ, ယမၤတဘၣ်ဘၣ်, နီၢ်ကီၢ်န့ၣ် ယတဲမၤတဘူၣ်ဘၣ်လၢ ကညီကီၢ်တကပၤန့ၣ်, ဒ်သိးတဲန့ၣ်နီၤ မ့မ့ၢ်လၢယိၤကီၢ်ပၤဒီး ယပၢပၢပၢလီၤ. ဒီးကနၣ်တကွၢ်သၢနီၤ တၢ်ကစီၣ်တခါအံၤဝံၤဘျီ ယကပဲာ်ထံနီၤဖးက့ၤလၢအကတၢၢ်တစဲးတမှဲးထဲန့ၣ်လီၤ. OK နီၤ တၢ်ကစီၣ်န့ၣ် ကွဲးလီၤဝဲဒ်အံၤလီၤနီၤ. အဝဲဒၣ်အိးဖျါထီၣ်ဝဲဒၣ် မ့မ့ၢ်တဲလၢကညီကျိာ်န့ၣ် အဝဲဒၣ်အိးဖျါထီၣ်ဝဲဒၣ် သုးခိၣ်ဖးဒိၣ်တဂၤ အတၢ်ဖံးတၢ်မၤနီၤ ပမ့ၢ်တဲယဲန့ၣ်ဒုး အတဘၣ်ဘၣ်မး နာ်က့ ခီန့ၣ် တၢ်ကစီၣ် ယိၤတၢ်ကစီၣ်နီၤ ဒီပုၢ်ဝဲၢ်သ့ၣ် ယဟဲတဲဂုာ်နၤလၢယိၤတၢ်ကစီၣ် ယတဲကိးဘျီဒဲးတၢ်လၢ ယိၤတၢ်ကစီၣ်ကွဲးဝဲန့ၣ် ယတဲလၢယိၤတၢ်ကစီၣ်န့ၣ် တဲဝဲဒၣ် รายงานฉบับใหม่ของ Justice for Myanmar နီၤ Justice for Myanmar ဒီး ကမ့ၢ်ကီၤလၤဝါတဂၤ လၢဘၣ်ဃးလၢအိၣ်လၢကီၢ်ပယီၤပူၤနီၤ, ဒီးဘၣ်ဃးလၢပှၤဟူးပှၤဂဲၤ လၢအထီဒါဝဲဒၣ် အဝဲပယီၤပဒိၣ် အတၢ်ပၢတၢ်ပြးနီၤ, ပကတဲမၤကန့ၣ်နီၤ, ယကပျးထံကီၢ်လၢကၠီၣ်တဲၣ်ကျိာ်လီၤ, နာ်က့ယဖးဒီး အကထူးကထီဝဲစဲးဖိဝံသးစူၤ เปิดโปง န့ၣ် တၢ်လၢအိးဖျါထီၣ်ခံနီၤ เครือข่ายธุรกิจของผู้นำขุนศึกแห่งกะเหรี่ยง KIA နီၤ, တၢ်လၢ KIA န့ၣ် ပသ့ၣ်ညါလၢ Karen National Army နီၤ ที่ผู้มีส่วนในการช่วยเหลือกองกำลังเมียนมา เมียวดี နီၤ ในช่วงเดือนเมษายน ก่อนที่จะแปลงพรรคกลับไปยังรัฐบาลเมียนมา တၢ်ခါအံၤန့ၣ် တၢ်ကစီၣ်တခါအံၤန့ၣ် ပနၢ်ခဲလၢာ်တသ့ဘၣ် ဒီပုၢ်ဝဲၢ်နီၤ, ယဲဒၣ်န့ၣ် ယတဲဒၣ်ကစီၣ်တခါအံၤန့ၣ် အါတက့ၢ်လၢမ့ၢ်တၢ် ယအဲၣ်ဒိးဟဲပဲာ်ထံနီၤဖးနီၤ, နၢ်ခဲလၢာ်တသ့ဘၣ် တဲဝဲဒၣ်လၢ အဝဲက့ၤကဒါလၢပယီၤအိၣ် နီၢ်ကီၢ်ခီဒီးတမ့ၢ်ဘၣ်နီၤ, သုးခိၣ်ဆံၣ်သူးန့ၣ် အအိၣ်အဃိသတးန့ၣ်နီၤ, ပကတဲမးလၢတၢ်တဲလၢာ်န့ၣ် ပ KNU အိၣ်သ့ခီဖျိလၢ သုးခိၣ်တဂၤအံၤအတၢ်သ့တၢ်ဘၣ် ပကတဲမးကလဲၣ် ဘၣ်ဒီး အဘူၣ်အတီၢ် တၢ်ထံတၢ်တီလၢမူခိၣ် ဟ့ၣ်ယူၤဟ့ၣ်သါအီၤတၢ်ဂ့ၤတၢ်ဝါတမံၤမံၤယဲနီၤ, ပကတဲမးဒ်န့ၣ်နီၤ. ဒီပုၢ်ဝဲၢ်တၢ် ယမ့ၢ်ဖးလီၤတံၢ်လၢတၢ်ကစီၣ်တခါန့ၣ် ယတတဲညီခဲလၢာ်ဘၣ်နၤ တၢ်မ့ၢ်အဆူၣ်တလၢနီၤ, အဘၣ်ဒိဝဲဒၣ်ပဒီပုၢ်ဝဲၢ် BGF ကဆူၣ်တလၢနာ်က့န့ၣ် ယတတဲဘၣ်နီၤ, တဲဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးလၢဘၣ်ဃးလၢ တၢ်လၢ ธุรกิจ န့ၣ် တၢ်မုၢ်ကျိၤဝဲၤကွာ်မးနီၤ, မုၢ်ကျိၤဝဲၤကွာ်တခါအံၤ တဲဝဲဒၣ် အတၢ်ခူသူၣ်န့ၣ် ဘၣ်တၢ်ပာ်ဖျါထီၣ်အီၤလၢ Justice for Myanmar, Justice for Myanmar န့ၣ် ယဆိကမိၣ်ကမ့ၢ်တၢ်ကစီၣ်သန့တခါဂၤနီၤ, တမ့ၢ်ပှၤတဂၤတၢ်မၤဘၣ်, ဒီးတဲဝဲဒၣ် လၢ အဝဲဒၣ် ပကတဲမးလၢ BGF အသုးခိၣ်တဂၤအံၤမး, သုးခိၣ်တဂၤ နာ်က့တၢ်ကစီၣ်ဃီကွဲးလၢ KIA, KIA အဝဲဒၣ်နုာ်လီၤဒီးဘျၢလီၤစ့ၢ်ကီးအစု အိၣ်ဒီးတၢ်ဘျၢလီၤစုတၢ်မၤသကိးတၢ်မး ပကတဲမးကန့ၣ် ဘၣ်ဃးလၢ ကၠီၣ်တဲၣ်ကိးဝဲလၢ พลังงาน န့ၣ် တၢ်မ့ၣ်အူဖးဆါအဂ့ၢ်အကျိၤတမံၤမံၤနီၤ, ဒီး เหมือง တၢ်လၢ เหมือง န့ၣ် mine ပကကိးမးလၢ mine နီၤ, ဒီးလၢတၢ်ဟးလိာ်ကွဲအလီၢ်တၢ် สถานที่ท่องเที่ยว နီၤ การท่องเที่ยว ဒီးတဲဝဲဒၣ်ခဲလၢာ်ခဲဆ့န့ၣ် ဘၣ်ဃးဃုာ်ဒီး ธุรกิจผิดกฎหมาย တၢ် ပကတဲမး တၢ်လၢ ธุรกิจผิดกฎหมาย တခါအံၤန့ၣ် အဝဲတၢ်ကစီၣ်တဲဝဲနီၤ တမ့ၢ်ယတဲဘၣ်ဒီပုၢ်ဝဲၢ်နီၤ, အမ့ၢ်ဝဲဒၣ်တၢ် ဖံးတၢ်မၤတၢ် ဟဲနုာ်အကျိၤတခါလၢ အကမၣ်တၢ်သိၣ်တၢ်သီ နီၢ်ကီၢ်န့ၣ် ယမ့ၢ်ပဲာ်ထံနီၤဖးန့ၣ် အတကမၣ်ဘၣ်နီၤ, ပမူဆံၣ်သူးနာ်က့သ့ၣ်ဂ့ၤန့ၣ် အဝဲဒၣ်မ့ၢ်ပှၤတဂၤလၢ အလီၤတၢ်ခိတၢ်သွဲလီၤနီၤ, တၢ်ဖံးတၢ်မၤတခါခါန့ၣ် မ့ၢ်ကမၣ်တၢ်သိၣ်တၢ်သီန့ၣ် ကီၢ်ကၠီၣ်တဲၣ်ပူၤနာ်က့န့ၣ် မ့ၢ်ဒၣ်တၢ်မၤတခါလၢ တဟ့ၣ်တၢ်ခိတၢ်သွဲဘၣ်န့ၣ် ပှၤကိးဝဲလၢ ผิดกฎหมาย ကမၣ်ထံကီၢ်တၢ်ဘျၢတၢ်သိၣ်တၢ်သီနီၤ, အဝဲန့ၣ်မ့ၢ်တၢ်လၢပဘၣ်အၢၣ်လီၤအီၤ, မ့ၢ်တၢ်လၢပဘၣ်အၢၣ်လီၤအီၤစဲဃဲၤ, နတဟ့ၣ်ပဒိၣ်ဘၣ် ပှၤတဲနၤလၢ နကမၣ်တၢ်သိၣ်တၢ်သီလီၤနီၤ, နတဟ့ၣ်ပှၤအံၤပှၤနုာ်လၢအကြၢးဒိးန့ၢ်ဝဲဘၣ်န့ၣ် မ့ၢ်တၢ်မၤတခါလၢနကမၣ်တၢ်သိၣ်တၢ်သီစ့ၢ်ကီးနီၤ, တဲဝဲဒၣ် เช่น กระบวนการ call center အမ့ၢ် call center တခါဒုးတၢ် ပမူဆံၣ်သူးတဲဝဲလံဒီး casino ผิดกฎหมาย တဲဝဲဒၣ်လၢပှၤလၢ အမၤတၢ်လၢ casino ဒီး call center သ့ၣ်တဖၣ်န့ၣ် တဒိကနၣ်လၢၤဝဲဒၣ် ပမူဆံၣ်သူး အတၢ်ပာ်ဖျါဒီးအတၢ်ဟ့ၣ်လီၤတၢ်ကလုၢ်ဘၣ်နီၤ, သနာ်က့ဒီးခိးကွၢ်ကွၢ်သ့နီၤ တၢ်လၢ ပမူဆံၣ်သူးဒီတဂၤညါဒီး ဝဲဒၣ် ပတဲနီၤ, ပတဲမ့ၢ်လၢလၢတၢ်တဲ ပှၤတဂၤအံၤ အိၣ်မူသ့လၢမတၤဒုဃိလဲၣ်, သုးခိၣ်တဂၤအိၣ်မူသ့လၢ တၢ်ဂ့ၢ်မတၤဒုဃိလဲၣ်နီၤ, မ့တမ့ၢ်အကအိၣ်ဝဲထဲတဂၤန့ၣ်တသ့ဘၣ်လ့ၤတက့ၢ်, ဘၣ်ဆၣ်သနာ်က့ ပ KNU ပကတဲမး KNU စၢဖှိၣ်ကရၢမ့ၢ်တဆီၣ်ထွဲဘၣ်န့ၣ် ပမူဆံၣ်သူးနာ်က့သ့ၣ်ဂ့ၤန့ၣ် အ background နီၤ အတၢ်ဆီၣ် ပတဲယၤလဲၣ် back ပှၤလၢကဆီၣ်အီၤလၢလီၢ်ခံန့ၣ် အဝဲမ့ၢ်တအိၣ်ဘၣ်န့ၣ် မ့ၢ်တၢ်လၢအကီဒိၣ်မးစ့ၢ်ကီးန့ၣ်လီၤ. အဝဲမ့ၢ်တၢ်ကစီၣ်လၢပာ်ဖျါဝဲနာ်က့န့ၣ် ယတဲတခီခီ ယပဲာ်ထံနီၤဖးတခီခီနီၤ. မၤတဘၣ်ဘၣ် ဂိၤမီၣ်တကိးဒီပုၢ်ဝဲၢ်သ့ၣ်နီၤ ယကဖးညီဒ်သိးတၢ်ကစီၣ်တစဲးဖိနီၤ ယမ့ၢ်ပဲာ်ထံနီၤဖးအါတလၢဒီး မ့ၢ်ကမူၤကမၣ် ခဲကီၢ်န့ၣ် ယကပျးဂုာ်ဒီပုၢ်ဝဲၢ်လၢအတၢ်ဂီၤတဘ့ၣ်နီၤ. နကတဲဆါလၢပမူဆံၣ်သူးဒီး နတဲတဘၣ်ယ့ၢ်ဘၣ်နီၤ. ဘၣ်မတၤလဲၣ် သိၣ်ဒူလၢအိၣ်လၢပမူဆံၣ်သူးအစုပူၤတဒူၣ်န့ၣ် အကဘၣ်လုၢ်အီၣ်ဖိလုၢ်အီၣ်မါ အကဘၣ်ကွၢ်ထွဲအဟံၣ်ဖိဃီဖိစ့နီၤ. အဃိသတးန့ၣ် တၢ်န့ၢ်ဘျုးန့ၢ်ဖှိၣ်မ့ၢ်အိၣ်ဝဲဒၣ်သၢပျၢၤန့ၣ် ပှၤဟဲကဲသုးကဲဝဲန့ၣ်နီၤ, ကဲသုးခီလီတန့ၢ်နီတဘးဘၣ်. ဖိမါအိၣ်လၢခံကအီၣ်မတၤဒုလီၤ. အဝဲန့ၣ်မ့ၢ်တၢ်သံကွၢ်, အဝဲယကစၢ်တဲဒၣ်ယဲလီၤနီၤ, တဲဝဲဒၣ်လၢကၠီၣ်တဲၣ်ကျိာ်န့ၣ် တဲဝဲ โครงการเหมืองชเวโกโก เมืองနီၤ, တၢ်ဖံးတၢ်မၤ project လၢအအိၣ်လၢဝ့ၢ်စွ့ၤကိၣ်ကိၤအပူၤန့ၣ် ကဲထီၣ်သးသ့ခီဖျိလၢ တဲဝဲဒၣ် ပှၤသိၣ်ဒူတဖုလၢယုၢ်လီၤမံၤလၢ KIA ပတတဲထီလၢၤဘၣ်နီၤ, ဒီပုၢ်ဝဲၢ်နၢ်ပၢၢ်လီၤနီၤ, လၢ စၢကၠ့ၣ် ကၠ့ၣ်ကၠ့ၣ် ကၠ့ၣ်ကၠ့ၣ် นักธุรกิจจีน OK ဝဲပနၢ်ပၢၢ်လံနီၤ. ဒီးတဲဝဲဒၣ် စီၤကၠ့ၣ်ကၠ့ၣ်တဂၤအံၤ မ့ၢ်ဝဲဒၣ်ပှၤမၤစံးဝါယဲအကျိၤလၢတရူးအပှၤထံဖိကီၢ်ဖိ ဒီးအမ့ၢ်ဝဲဒၣ် ประธานบริษัท န့ၣ် ပကတဲမးလၢပှၤပၢၤလီၢ်ဆ့ၣ်နီၤ company, company အပှၤပၢၤလီၢ်ဆ့ၣ်နီၤလၢ ကွဲးဝဲဒၣ် ထယါကိၣ် International နီၤ LD Group ဟဲမၤလီၤပာ်လီၤဘျၢလီၤဝဲအကျိၣ်အစ့လၢ တၢ်လီၢ်လၢစွ့ၤကိၣ်ကိၤ ဒီးမၤထီၣ်ဝဲ casino ဒီးတၢ်ဟးလိာ်ကွဲအလီၢ်န့ၣ်လီၤ. ဒီးပှၤတဂၤအံၤ တဲဝဲဒၣ် ဘၣ်တၢ်ဖီၣ်အီၤလၢ ကီၢ်ကၠီၣ်တဲၣ်န့ၣ် ဖဲနံၣ် 2022 နီၤ, အဝဲဒၣ်ပှၤတၢၣ်အီၤန့ၣ် ဘၣ်ဃးလၢ ระดับสากล န့ၣ် นานาชาติ နီၤ, ပှၤဟီၣ်ခိၣ်ဒီဘ့ၣ်န့ၣ် တၢၣ်အီၤ, ပှၤတၢၣ်အီၤန့ၣ်တရူးမး, တရူးဘၣ်ဆၣ်သနာ်က့နီၤ ဘၣ်တၢ်ထံၣ်ဃုာ်ဒီးဟ့ၣ်ခွဲးဟ့ၣ်ယာ်အီၤလၢ ဟီၣ်ခိၣ်ဒီဘ့ၣ်ပှၤတဂၤအံၤ နကဘၣ်ဖီၣ်လီၤ, နကဘၣ်စၢလီၤ, နကဘၣ်ဟံးတၢ်ကမၣ်လီၤ န့ၣ်နီၤ. ဘၣ်မၤကယီကယီနီၤ, တၢ်လၢကၠီၣ်တဲၣ်ကျိာ်ယဲဒၣ် ယကပျးထံကီၢ် ယမ့ၢ်တကွဲးနီၣ်ဃာ်ဘၣ်န့ၣ် ကီၢ်စဲးလၢယဂီၢ်နီၤ, ဒီပုၢ်ဝဲၢ်သ့ၣ် အဝဲဒၣ်ကၠီၣ်တဲၣ်ကိးဝဲ เป็นผู้ร้ายข้ามแดน နီၤ, ကဲပှၤအၢပှၤသီလၢ အခီဃီလၢထံဂၤကီၢ်ဂၤ တဲဝဲဒၣ်နီၤ, မၤတၢ်ကမၣ်, မၤတၢ်ကမၣ် ဘၣ်ဃးလၢအဝဲတၢ်တၤကျိၣ်တၤစ့နီၤ, အဝဲဒၣ် တၢ်ကစီၣ်တခါဟးထီၣ်ကဒီးဝဲဒၣ်လၢ Reuters အဝဲတၢ်ကစီၣ်သန့နီၤ. OK နီၤ, ယကလဲၤကလၢအဖုၣ်လီၤ, ပှၤတၢ်ကစီၣ်ကွဲးဝဲ တဲလၢအဖုၣ်ဖးထီဖးယွဲၢ်ညါနီၤ, တဲဝဲဒၣ် รายงานระบุถึงตัวเป็นสี่ အဃိန့ၣ်နီၤ တၢ်လၢပှၤတဂၤအဂ့ၢ်န့ၣ် ဘၣ်တၢ်ပဲာ်ဝံပဲာ်နါအီၤလၢတၢ်ဂ့ၢ်တကဘျုးကပၤ လၢဟဲဃီၤဝဲန့ၣ် နီၢ်ကီၢ်န့ၣ် ယမ့ၢ်တဲတၢ်တဲလၢာ်န့ၣ် အဘၣ်ဃးဒီး การเมือง န့ၣ်နီၤ ဒီပုၢ်ဝဲၢ်နီၤ, အဘၣ်ဃးဒီးထံရူၢ်ကီၢ်သဲးခဲလၢာ်လီၤ. တၢ်လၢနမၤတၢ်မ့ၢ်ဘၣ်ပှၤသူၣ်ပှၤသး, နမ့ၢ်အိၣ်ဒီး စုစ့ၣ်, နမ့ၢ်အိၣ်စုစ့ၣ်စုထွဲ, နမ့ၢ်အိၣ်စုထွဲန့ၣ် အဝဲန့ၣ် ပှၤကပာ်နၤလၢပှၤတီပှၤလိၤနီၤ. ဘၣ်ဆၣ်သနာ်က့ စုစ့ၣ်နမ့ၢ်အိၣ်လၢစုထွဲတကပၤန့ၣ် အဝဲန့ၣ်ပှၤပာ်နၤလၢပှၤအၢပှၤသီ. ဘၣ်မနုၤလဲၣ် ထံတဘ့ၣ်ကီၢ်တဘ့ၣ်န့ၣ် အိၣ်ဒီးအတၢ်သိၣ်တၢ်သီတၢ်ဘျၢ ဒၣ်အဝဲစုာ်စုာ်န့ၣ်လီၤ. ယကတဲမၤဒ်န့ၣ် တၢ်ဖးလၢကၠီၣ်တဲၣ်ကျိာ်ဒီးကတဲထံၣ်ဃီဃီန့ၣ် ပှၤဒီပုၢ်ဝဲၢ်ဧၢ ယတၢ်သ့တၢ်ဘၣ်တပိာ်အိၣ်ပသံးဘၣ်နီၤ. တၢ်လၢ Justice နီၤ Justice for Myanmar ยืนยัน KIA บรรลุข้อตกลงกับธนาคารไทยใดๆ หรือฝ่ายส่งเสริม နၢ်ပၢၢ်လံတၢ်တခါအံၤနီၤ, တဲဝဲဒၣ်ဘၣ်ဃးလၢ တၢ်ကစီၣ် Justice န့ၣ်တခါအံၤဒီး ယကဘၣ်ဃုသ့ၣ်ညါဂ့ၢ်တစဲးဖိဒီပုၢ်ဝဲၢ်နီၤ, ကတဲကါအံၤဒုးတပ့ၢ်လၢၤဘၣ်. တၢ်လၢ Justice တခါန့ၣ် အဝဲဂီၢ်စုဂီၢ်ခီၣ်လီၤလၢကီၢ်ပယီၤဒိၣ်မး မ့ၢ်တၢ်ကရူၢ်ကရၢလၢထံကီၢ်မတၤဒုတဘ့ၣ်လဲၣ်န့ၣ် ယကဟဲတဲပၠးက့ၤဒီပုၢ်ဝဲၢ်လၢခါဆူညါတချံးဒီးနီၤ အဝဲဒၣ် အကၠီလိာ်သး အဘၣ်ထွဲဘၣ်ဃးဒီးမၤတၢ်အၢၣ်လီၤအီလီၤလၢ ကီၢ်ကၠီၣ်တဲၣ် အ bank တုၤလၢန့ၣ်ညါမး န့ၣ်မး ခီပညီလၢတမ့ၢ်ပှၤကလီကလးဘၣ်, တမ့ၢ်ပှၤတဖုပှၤတကရၢလၢအယိယိဖိဘၣ် ပှၤတဒူၣ်အံၤနီၤ. ယကလဲၤဆူမဲာ်ညါတစဲးဖိနီၤ. မ့ၢ်ဝံၤန့ၣ် ကမ့ၢ်ကပိာ်ထွဲဒၣ်ဝဲခံလၢတၢ်ပဲာ်ထံနီၤဖးန့ၣ်လီၤ. တဲဝဲဒၣ် ဝဲတၢ်အံၤကတဲဂ့ၤ မ့ၢ်တတဲဂ့ၤလဲၣ် ဒီပုၢ်ဝဲၢ်တၢ်ပှၤ တၢ်ကစီၣ်ခီပညီ တၢ်ကစီၣ်တခါအံၤတၢ် အဘၣ်ဃးဒီးယိၤ ကၠီလီၤသးပတီၢ်လၢ USA ညါန့ၣ် ပကတဲခဲလၢာ်ဒီး မ့ၢ်ကကဲထီၣ်ပတၢ်ကမူးတၢ်ကမၣ် ပတဲတဘူၣ်က့ဘၣ်. ယဲဒၣ်န့ၣ် ယတဲန့ၣ် တၢ်ကစီၣ်န့ၣ် ယမ့ၢ်ဖးလိၤလိၤန့ၣ် ယတဲသ့, နာ်က့ယဖးဝံၤဘျီ ယအဲၣ်ဒိးပဲာ်ထံနီၤဖး တၢ်တခါန့ၣ် နီၢ်ကီၢ်န့ၣ် အကဲတၢ်လီၤတူာ်လီၤကာ်တခါက့ၤ ဒီပုၢ်ဝဲၢ်နီၤ, ဒီးပှၤတနီၤနီၤဆိၣ်ယၤလၢ နပျုၢ် နတဲ နစံးကတိၤတၢ်ကန့ၣ် အတဘၣ်လီဘၣ် နတနီၣ်မၢဘၣ်ကန့ၣ်, ဒီးတၢ်နဖးနကွၢ်ဃီၤထီၣ် နမိၣ်သးတဲလၢ အတပျံၤတပျၢ် နမိၣ်သးတဲလၢအဃၢၤ နမိၣ်သးပဲာ်ထံနီၤဖးက့ၤ ဒီပုၢ်ဝဲၢ်နီၤ. တၢ် နကတဲလၢတၢ်ကစီၣ်လိၤလိၤ နကွၢ်ဃီၤတၢ်တခါဒၣ်ဒၣ် အဘျးက့ၣ်ဘျးကူဘၣ် နနၢ်ကု ဖးဒိၣ်ဖးလံယဲၢ်နီၤ. OK ဒီပုၢ်ဝဲၢ်သ့ၣ်နီၤ, ယကတဲမၤဒ်အံၤလီၤ. ပှၤယတဲတဘၣ်တပူၤလၢၤဘၣ်, တၢ်ကစီၣ်အံၤနီၢ်ကီၢ်ကွဲးဖးထီဒီး ယတဘၣ်သးတဲလၢၤဘၣ်မး. တၢ်ဂ့ၢ်တမံၤလၢအဲၣ်ဒိးလၢပှၤလၢအပိာ်ထွဲယၤလၢ video clip သ့ၣ်တဖၣ်ဒီး ဒီပုၢ်ဝဲၢ်ကညီဖိလၢ တၢ်ပဲာ်ထံနီၤဖးလၢအကဲ အအဲၣ်ဒိးကနၣ်တၢ်ပဲာ်ထံနီၤဖးနီၤ, မ့ၢ်တအဲၣ်ဒိးကနၣ်ဘၣ် တလိၣ်ကနၣ်ယ YouTube channel ဘၣ်နီၤ. အဃိသတးန့ၣ် အတဲဝဲဒၣ်တၢ်အံၤ company န့ၣ် တဘျုးဖျၢၣ်ညါနီၤ, လၢ Europe က့ၤ လၢ Asia က့ၤ ဟဲဂီၢ်လီၤစုဂီၢ်လီၤခီၣ်, တၢ်ဂ့ၢ်တခါအံၤန့ၣ် ပတဲတသ့ဘၣ် မ့ၢ်အခီၣ်ထံး အခံကၠီ, ဒ်သိးယတဲတၢ်ဒုးအဂ့ၢ်န့ၣ် ဒီပုၢ်ဝဲၢ်တနီၤနီၤဟဲတဲ, နတဲဒၣ်န့ၣ်မ့ၢ် နဘၣ်ဂီၢ်တယၢ် မ့ၢ်နနီၣ်မၢတယၢ်န့ၣ် ခိးကွၢ်သုနီၤ. ထံကီၢ်တဘ့ၣ်တဘ့ၣ်လၢအဲၣ်ဒိးဟဲဂီၢ်လီၤစုလၢကီၢ်ပယီၤပူၤန့ၣ် တဂီၢ်လီၤစုယိယိဘၣ်နီၤ. တၢ်ဘျုးတၢ်ဖှိၣ်တၢ်ခွဲးတၢ်ယာ်မ့ၢ်တအိၣ်လၢအဂီၢ်ဘၣ်န့ၣ် တမၤဝဲဘၣ်. လ့ၤတက့အံၤ Malaysia အ company တဖျၢၣ် ဟဲလီၤဒီးလံနထံၣ်ဧါနီၤ. ဒ်သိး Jesse အ company တဖျၢၣ်အံၤနီၤ, ဒီးလၢအမဲရကၤမး, ဒီးလၢ Japan မး, ဒီးလၢတရူးမး, တဲတဲတၢ်ပှၤတဲလၢတဲဘံၣ်မဲာ်တဲနါတၢ်တလိၣ်ဘၣ်, ဘၣ်နီတမံၤဘၣ်နီၤ. အဝဲမ့ၢ်တၢ်ပဲာ်ထံနီၤဖး, နမ့ၢ်ကွၢ်က့ၤထံထံန့ၣ် နမ့ၢ်ကွၢ်လီၤတံၢ်လီၤဆဲးက့ၤတၢ်မ့ၢ်တၢ်လၢအကဲထီၣ်သးခါအံၤန့ၣ် နအၢၣ်လီၤတသ့ဘၣ်, ဘၣ်မနုၤလဲၣ် မုၢ်မဆါတနံၤန့ၣ် အၢၣ်လီၤတသ့ဘၣ်နီၤ, ခဲကီၢ်ခဲမုၢ်ဆ့ၣ် နအၢၣ်လီၤကဘူးဒၣ်တၢ်, နတအၢၣ်လီၤဘၣ်နာ်က့ အကမ့ၢ်ဒ်သိးတၢ်မ့ၢ်တၢ်သိး, နတအၢၣ်လီၤဘၣ်နစံၣ်တပူၤ တၢ်ဂ့ၢ်တခါအံၤန့ၣ်နီၤ ဘၣ်ဃးဝဲဒၣ်ဒီး ပကတဲမး ဆံသူး ဒီး KNU အတၢ်ဘၣ်ထွဲလိာ်သးနီၤ, ယပဲာ်ထံနီၤဖးယါန့ၣ် ဒီးတၢ်ကစီၣ်န့ၣ် ယတဖးခဲလၢာ်ဘၣ်, မ့ၢ်ဖးခဲလၢာ်န့ၣ် အကဆူၣ်တလၢ ဘၣ်ထွဲဘၣ်ဃးလီၤ. တၢ်မ့ၢ်ဘၣ်ထွဲဘၣ်ဃးထဲန့ၣ်တၢ် မ့မ့ၢ် တၢ်ကဲဘျုးထဲန့ၣ်တၢ်လၢထံကီၢ်ပှၤကလုာ်အဂီၢ်ဒီး ပာ်ဖှိၣ်ထီၣ်လီၤနစုကဝဲၤ, ပာ်ဖှိၣ်ထီၣ်လီၤနသးသုနီၤ, ဒုးဖျိးဝဲ မၤလီၤမၢ်ကွံာ်မ့ၢ် online တၢ်စိတၢ်ကမီၤသု ဘၣ်မလီၤတမၤ မၤသု နတမၤဒီး ပယီၤသုးဟဲထီၣ်ဒုးဝဲနၤကွ့ၢ်ကွ့ၢ် ကွ့ၢ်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 န့ၣ် အဝဲဒၣ် အီစ့ယၣ်တဖုန့ၣ်မးန့ၣ် ဘၣ်ခိးတြီဃာ်ခံလံဒီး မ့ၢ်ယၤ ကဟဲလၢကလံၤကျါ ကဟဲလၢ မတၤဒုကျါလဲၣ် ဒီဒူၣ်ဒီထၢဒံးဒီး မၤသု, ပာ်ဖှိၣ်ထီၣ်သးသု, ကညီဖိသ့ၣ်, မ့ၢ်အဲၣ်ဒိးသူၣ်ထီၣ် ရၤမတံလၢကမ့ၢ်ဝ့ၢ်တဖျၢၣ်လၢကဲထီၣ်တၢ်ဟဲနုာ်လၢကညီဖိအဂီၢ်ခဲလၢာ်ခဲဆ့ဒီး ဖီၣ်လီၤစုသု, မၤသု, တမၤ သုးခိၣ်ဆံၣ်သူး ဘၣ်တူၢ်ဝဲတၢ်တဂၤန့ၣ်ဒီး ပှၤကါဃၢၤလၢအမံၤတဖျါသၣ်တဖျါဘၣ်ဒူၣ်ဒီး အတၢ်နဲၣ်ဘျုးနဲၣ်ဖှိၣ်အိၣ်က့ၤဒီး လၢထံကီၢ်ပှၤကလုာ်အဂီၢ် အိၣ်က့ၤဒီး ယတအဲၣ်ဒိးပဲာ်ထံနီၤဖးအါတလၢဘၣ်, ယကညီကီၢ်ဒီးယကစၢ်, ယကညီဒီးယကစၢ် ယမ့ၢ်သွံၣ်ကညီ, ယတအဲၣ်ဒိးတဲအါဘၣ်. မ့မ့ၢ်လၢယိၤအတၢ်ကစီၣ်မ့ၢ်ဟးထီၣ်ဒီး တၢ်ဒၢက့ၣ်ဒၢကူမ့ၢ်အိၣ်ဘၣ်ဖုးလၢကီၢ်ကၠီၣ်တဲၣ်ပူၤဒီး ယတဲဘူၣ်လီၤတံၢ်လီၤ. ဘၣ်မတၤဒ်လဲၣ် နတဲနာ်က့တဘၣ်နီတမံၤဘၣ်. တမ့ၢ်လၢ ယကလဲၤကိးဝံသံ ယသးလၢမ့ၢ်ဒ်သိးလၢ ယိၤအပှၤသးစၢ်ခ့ခါ လၢအမၤဝဲခါခါအံၤဘၣ်. ယတဲဒၣ်န့ၣ် ပှၤကနၣ်ဝဲတဘၣ်နၢ်ဘၣ်န့ၣ် အဒီဒူၣ်ဒီထၢမး, လၢထံပူၤကီၢ်ပူၤ လၢပကီၢ်ပူၤ အသုးက့နွံအပူၤဧါ, အကနၣ်ယတၢ်တဘၣ်ဘၣ်န့ၣ် အအိၣ်တဘျုးဂၤညါ. ဘၣ်ဆၣ်သနာ်က့ နစံၣ်တပူၤဘၣ်အဲၣ် ဒီပုၢ်ဝဲၢ်, နစံၣ်တပူၤဒီးတၢ်မ့ၢ်တၢ်တီဘၣ်. မုၢ်တနံၤ နတူၢ်လိာ်တသ့ဘၣ် နကသဂၢၢ်ဘၣ်ဒၣ်ဝဲလၢနနီၢ်ကစၢ်ဒၣ်ဝဲ, အဝဲန့ၣ်မ့ၢ်တၢ်မ့ၢ်တၢ်တီလၢ နစံၣ်တပူၤဘၣ်. ပကတဲမၤထ့န့ၣ်လီၤ. တၢ်ခဲလၢာ်ခဲဆ့န့ၣ် ကွဲးဝဲဒၣ်ခါအံၤန့ၣ် တၢ်ကစီၣ်ကွဲးဝဲယတဖးလၢၤဘၣ်, ယမ့ၢ်ဖးန့ၣ် ခဲကီးပကတဲလၢဟဲတဲနးတဲကျံၤယပှၤကလုာ်, ယတတဲလၢၤဘၣ်. ပမ့ၢ်တဲဖဲဝ့ၢ်မဲဆီးပူၤန့ၣ်မးန့ၣ် တၢ်ကွဲးတခါအံၤန့ၣ် ပတီၢ်မးလၢ ยาเสพติด อาชญากรรม ပတီၢ်ဖးထီညါ ဘၣ်ဃးလၢကသံၣ်မူကသံၣ်ဘှီတၢ် အကဘျံးကဘျၣ်ခဲလၢာ် ဟးထီၣ်လၢစွ့ၤကိၣ်ကိၤခဲလၢာ် အဝဲတၢ်တခါန့ၣ် ယတနာ်ဘၣ်နီၤ, ယတနာ်ဘၣ်. ဘၣ်မတၤဒ်လဲၣ် အမ့ၢ်ဒ်မ့ၢ် အကအိၣ်ဝဲတနီၤစ့ၢ်ကီး ဘၣ်ဆၣ်သနာ်က့ ပှၤလၢအထုးထီၣ်ကသံၣ်မူကသံၣ်ဘှီ ဒီးဆါဝဲဒီးပှၤဖီၣ်ချုးအီၤ အါအါဂီၢ်ဂီၢ်န့ၣ် မ့ၢ်ဝဲဒၣ်ကဝၢ်အဖှဲးဆံးသ့ၣ်တဖၣ်, ကဝၢ်ပှၤကလုာ် အသုးမုၢ်ဒိၣ်သ့ၣ်တဖၣ် တမ့ၢ်ကညီဘၣ်, တမ့ၢ်ကညီနီတဘျီဘၣ်, တဖျါထီၣ်လၢကညီအမံၤနီတဘျီဘၣ်. အဃိသတးန့ၣ် တၢ်ခဲလၢာ်ခဲဆ့ဒီး ဘၣ်အကါဒီး ပမူဆံၣ်သူးဘၣ်တူၢ်လိာ်ဝဲခဲလၢာ်ခဲဆ့န့ၣ် မၤတဘၣ်ယဲဘၣ် ကဲပှၤကညီတဂၤလၢအဘ့ၣ်တီၢ် အဘ့ၣ်ဖးတီၢ်ညါ, အဂ့ၤ, တမ့ၢ်လၢယအီၣ်မတြၢၤ ဝဲဒၣ်ပမူဆံၣ်သူးဘၣ်နီၤ, ပမူဆံၣ်သူးဆၢထၢၣ်တၢ်အံၤ ဂၢၢ်ဂၢၢ်ကျၢၤကျၢၤ ယတအဲၣ်ဒိးပဲာ်ထံနီၤဖးခဲလၢာ်ဘၣ်, မ့ၢ်ပဲာ်ထံနီၤဖးခဲလၢာ်ခဲဆ့န့ၣ် ပှၤကနၣ်ယတၢ်တမုာ်ဘၣ်ဒီး ပှၤကပဲာ်ထံနီၤဖးဝဲလဲၤလၢအကပိာ်ကပၤဒီဒူၣ်ဒီထၢ တတဲဘၣ်နီၤ. ယကတဲမးလၢ ဒ်အံၤလီၤမး. ယကတဲမးလၢ ကညီမ့ၢ်ဒုးန့ၢ်ကီၢ်ပယီၤဒီဘ့ၣ်ညါ ကဲ ပဟ့ၣ်တၢ်ဒိသးလီၤနီၤ, ပဲာ်ထံနီၤဖးသးလီၤနီၤ, ဒီပုၢ်ဝဲၢ်သ့ၣ်, ကညီမ့ၢ်ဒုးန့ၢ်ကီၢ်ပယီၤဒီဘ့ၣ်ညါ အိၣ်လၢကညီတၢ်စိတၢ်ကမီၤအစုပူၤခဲလၢာ်ခဲဆ့လီၤ. ပှၤကါဃၢၤ ကလုာ်ဒူၣ်ကါဃၢၤန့ၣ် ကဘၣ်ဒိကနၣ်ဝဲကညီခဲလၢာ်ခဲဆ့လီၤ. ဒီးကဘၣ်ကွၢ်ဝဲလၢကညီတၢ်ရဲၣ်လီၤကျဲၤလီၤခဲလၢာ်ခဲဆ့လီၤန့ၣ် အဝံၤလံဧါ တဝံၤဒံးဘၣ်. ကညီကဒဲဒဲကညီဘၣ်ဒုးလိာ်သးတပျၢ်ဒံး. ယတဲတဘျီလံ ပှၤတူၢ်လိာ်ဝဲတသ့ဘၣ်. အဝဲန့ၣ်ဖဲယလဲၤဟ့ၣ်တၢ်သိၣ်လိတဘျီဖဲသုးက့နွံနီၤ, လဲၤဟ့ၣ်ဘၣ်တၢ်သိၣ်လိတဘျီ, ပှၤတူၢ်လိာ်ယတၢ်တသ့ဘၣ်န့ၣ် တမ့ၢ်ပှၤယိယိဖိ ပှၤခိၣ်ပှၤနၢ်လဲၤလဲၤလီၤ. အဃိသတးန့ၣ် လီၣ်ဖျါထီၣ်ဝဲဒၣ် ကညီတၢ်ဃူတၢ်ဖိးဒီးတၢ်လီၤပလိာ်အသး တၢ်လီၤပလိာ်တအိၣ်ဘၣ်အဃိ, ပကွၢ်က့ၤလၢယိၤဒိၣ်ကီၢ်စဲၣ်မး, စးထီၣ်သးလံနီၤ, အဝဲဒၣ်အကွၢ်လိဒီး တိာ်ဝဲဒၣ် ကညီတရူး ပတသ့ၣ်ညါဘၣ်နီၤ, တၢ်ဘၣ်မတၤဒ်လဲၣ်လၢ တၢ်ရဲၣ်တၢ်ကျဲၤတခါအံၤန့ၣ် အတမ့ၢ်ပှၤကီၢ်တဘ့ၣ်ဘၣ်ခါန့ၣ် ပှၤကီၢ်ယူၢ်လီၤစု တဘျုးဘ့ၣ်ညါလၢကဟဲယူၢ်လီၤစုလၢကအဲၣ်ဒိး ပာ်ဖျါထီၣ်အသးလၢ ကီၢ်ပယီၤအတၢ်ဒုး ကအဲၣ်ဒိးဘှါဆှဲ ကီၢ်ပယီၤတၢ်ဒုးတခါအံၤန့ၣ် မ့ၢ်အသ့ၣ်ညါဝဲက့ၤဧါလၢတၢ်အနီၢ်ကီၢ်န့ၣ် မ့ၢ်တၢ်မနုၤလဲၣ်. အဝဲန့ၣ်မ့ၢ်တၢ်သံကွၢ်လၢပဘၣ်စံးဆၢလီၤက့ၤပကစၢ်သးနီၤ, ဒီပုၢ်ဝဲၢ်ကညီဖိခဲလၢာ်, ဒီးယသိၣ်ဒူလၢယအဲၣ်ဘၣ်အီၤဒိၣ်မး, ယဲဒၣ်န့ၣ် ယဃူထီၣ်ယသိၣ်ဒူထီဘိ, ယဃူထီၣ်ယပှၤကလုာ်ထီဘိ, ယဃူထီၣ်ယ KNU ထီဘိ, ဘၣ်ဆၣ်သနာ်က့ တၢ်လၢတဘၣ်ဘၣ်န့ၣ် ယတဲလိၤလိၤ, အမ့ၢ်ကမၣ်ဒီးကမၣ်ဒၣ်ဝဲ, ဘၣ်နီတမံၤဘၣ်. ယကတဲညီပှဲၤန့ၣ်လီၤနီၤ. ထူလၢအဒိၣ်ယွၤလၢအတီ, အသုတသ့အိၣ်ဖျါဘၣ် ကဟုကယာ်ဒၣ်ဝဲ ပသိၣ်ဒူပဒီပုၢ်ဝဲၢ်, ဒီးပပှၤကလုာ် တမ့ၢ်ထဲလၢ ပတဲမး ကညီတၢ်ထူၣ်ဖျဲးသုးမုၢ်ဒိၣ်ဘၣ်နီၤ, လၢဃုာ်ဒီး ပှၤလၢအပၢၢ်ဆၢပယီၤ ပှၤလၢအထီဒါပယီၤသ့ၣ်တဖၣ်ကိးဒံကိးဂၤဒဲး, ကကဟုကယာ် ကမၤနၢၤဒၣ်ဝဲဒုၣ်ဒါ, မၤန့ၢ်အီၣ်ကဲပူၤဒုၣ်ပူၤဒါ, လဲၤထီၣ်လဲၤထီတုၤလၢတၢ်မၤနၢၤအဖီတၢၢ်, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢသးဒီဖျၢၣ်ညါဒီး ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး တဲအါတဲတဘူၣ်ယဲဘၣ်. ထံရူၢ်ကီၢ်သဲး ကီၢ်တဘ့ၣ်ကီၢ်တဘ့ၣ် တဒ်သိးလိာ်သးဘၣ်နီၤ, ကီၢ်တဘ့ၣ်ဘ့ၣ်န့ၣ် နတဲအါခဲကီၢ် နလီၤကတၢၢ်. သနာ်က့ မ့မ့ၢ်ခိၣ်မ့မ့ၢ်နၢ်လၢ ဆီလီၤတၢ်ဆိကမိၣ်အ vision လၢထံကီၢ်ဂီၢ်ဒီး ယဆိကမိၣ်တူၢ်လိာ်ဝဲကသ့မး.